ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ် 27 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤယကတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. တၢထံၣ်န့ၣ် ပဝဲဒၣ်သုးက့လွံၢ်နီၤ, ဝ့ၢ်တကူၣ်ဒီးဒဝဲၢ်ကါကျဲဖီခိၣ်နီၤ, ဖဲဟါလံလိကွံာ်နီၤ, ဟါလံလိကွံာ်ပယီၤစခါတၢ်လီၢ်တတီၤန့ၣ် ပဝဲဒၣ် KNLA သုးပာ်ဖှိၣ်ထီၣ်သ့န့ၢ်ဝဲတၢ်ကစီၣ်ပာ်ဖျါတခါနီၤ, မ့ၢ်တၢ်ကစီၣ်လၢအမုာ်လီၤနီၤ. ခံဘိတဘိန့ၣ် ပဝဲဒၣ် KNU တဲဝဲဒၣ် ဒုၣ်ဒါသုးမီၤစိရိၤမ့ၢ်နီၤ စကခ ပတုာ်ဝဲတၢ်ခးအံၤ ဒ်သိးလီၤဝဲဒၣ်ဘျးလီၤစဲၤဝဲဒၣ်မဲာ်တဲးလဲးအခိၣ်ဒီးနီၤ ဆါအီၣ်ဝဲဒၣ်ထွံၣ်ညၣ်, ပဝဲဒၣ် KNU စံးဘၣ်ဝဲဒၣ်တဲာ်တဲာ်ဖျုးဖျုးနီၤ တၢ်ကစီၣ်ပာ်ဖျါတခါနီၤ. သၢဘိတဘိန့ၣ် မ့ၢ်ဝဲဒၣ် KNLA ထီၣ် ဒုးဝဲဒၣ်ကၠိဒိဝ့ၢ်န့ၣ်မ့ၢ်နီၤ, ဖဲကၠိဒိဝ့ၢ်န့ၣ် အိၣ်ဝဲဒၣ်ဒီး BGF သုးအမံၤ သုးခိၣ်တဂၤမံၤဝဲလၢ သုးခိၣ်မီဝ့အီၤနီၤ, ဒီးဟံၣ်ဖိဃီဖိဒီးအပှၤသုးဖိသ့ၣ်တဖၣ်န့ၣ် ဃ့ၢ်လီၤဝဲဆူမီၣ်လမၠဲၣ်ဒီးဖးအါတကပၤနီၤ, တၢ်ကစီၣ်ပာ်ဖျါဝဲနီၤ. လွံၢ်ခါတခါန့ၣ် ဘၣ်ဃးလၢ ဘိးစၣ်လိနီၤ, ဘိးစၣ်လိန့ၣ် ခဲန့ၣ် က့ၤလီၤမၤသကိးက့ၤတၢ်ဒီး DKBA မ့ၢ်နီၤ, လၢခီၣ်ထံးန့ၣ် ကဲဝဲ DKBA သုးမ့ၢ်နီၤ, ဟဲအိၣ်ဝဲလၢဘျီဒီး မၤဝဲဒၣ် ဒ်သိးပသ့ၣ်ညါဝဲမ့ၢ်နီၤ, အတပိာ်ကျိၤပိာ်ကျဲလီၤဒီး နအိၣ်သ့ဧါ နပာ်တူၢ်လိာ်တသ့ဘၣ်ဒီး ကဘၣ်က့ၤဝဲလၢလၢအဟဲဝဲအခီၣ်ထံးန့ၣ်နီၤ, ဘၣ်တဲကန့ၣ်မ့ၢ်နီၤ. တၢ်ကစီၣ်န့ၣ် လီၤစ့ၣ်မုာ်သးယဲဒီး ဘၣ်တဲပၠးကြၢးသ့ၣ်ညါမ့ၢ်နီၤ. ဒီးယကတဲဆိလၢသုးက့လွံၢ်နီၤ, တၢ်ဒုးကစီၣ်တၢ်ထီၣ်သ့ၣ်ညါဒုၣ်ဒါသုးမီၤစိရိၤအသုးကလၢၤတဖျၢၣ်ဒီးလံနီၤ. ဝ့ၢ်တကူၣ်ဒီးအဝဲဒၣ် ဒဝဲၢ်ကါကျဲမုၢ်ခိၣ်နီၤ, ဖဲမီၣ်မဲၣ်ၡီၣ်သဝီနီၤ, တၢ်လီၢ်တတီၤန့ၣ် ကိးဝဲလၢ ဟါလံကွဲးနီၤ, အဝဲဒၣ်ဟါလံကွဲး တၢ်လံကွဲးန့ၣ် ကျဲဒၢက့ၢ်မ့ၢ်နီၤ, တၢ်လီၢ်န့ၣ်ကိးဝဲကျဲဒၢက့ၢ် အဒုၣ်ဒါသုးမီၤစိရိၤအသုးကလၢၤဖဲန့ၣ်တၢ်လီၢ်တတီၤနီၤ, ဖဲမဟါမုၢ်ဟါလီၤနီၤ, ဖဲလါအ့ဖြ့ၣ် 26 သီ မ့ၢ်ဝဲလါအ့ဖြ့ၣ် 26 သီ အဝဲဒၣ်မုၢ်ဟါလီၤန့ၣ် တၢ်ထီၣ်သ့န့ၢ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲအဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ကၠီၤက့ၤဝဲဒၣ်ဒဝဲၢ်အဝ့ၢ်န့ၣ် နွံမံၤလးတၢးလီၤနီၤ. ဖဲတဂီၤညါအံၤဂီၤဂီၤ တၢ်နုာ်လီၤခးဝဲတဘျီဃီန့ၣ်ဒၣ် တၢ်ဒုးကဲထီၣ်ဝဲဒၣ်န့ၣ် တုၤလၢမုၢ်ဟါလီၤ 5 နၣ်ရံၣ်န့ၣ် စခါဒီတဖျၢၣ်န့ၣ် တၢ်ထီၣ်ရှဲလဲၣ်မၤပျီန့ၢ်ဝဲဒၣ်ခဲလၢာ်န့ၣ်လီၤနီၤ. ဖဲမုၢ်ဟါလီၤ 5 နၣ်ရံၣ်န့ၣ်ဒၣ် တၢ်ထီၣ်ရှဲလဲၣ်မၤပျီ အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၢ်ဝဲလံလီၤနီၤ. ဟါလံလူ ဒုၣ်ဒါသုးမီၤစိရိၤအဝဲဒၣ်သုးကလၢၤဖျၢၣ်န့ၣ် ပှၤထီၣ်ခးဝဲဒၣ်သုးကလၢၤဖျၢၣ်န့ၣ် တၢ်သးလီၤမ့ၢ်နီၤ. ဖဲအဘူးလိာ်သးန့ၣ် သုးကလၢၤလၢဂၤန့ၣ်အိၣ်ဒံးဘၣ်ဒီးနီၤ. တဲဝဲဒၣ်အဆၢကတီၢ်ခဲအံၤဃီန့ၣ် သုးကလၢၤဒီတဖျၢၣ်န့ၣ် တၢ်ထီၣ်ရှဲလဲၣ်မၤပျီတၢ်ဒွဲၣ်အူဝဲကျါဃံကျါဒ်န့ၣ်လီၤနီၤ. တၢ်ဒုးအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်ဟီနီၤ. အတၢ်သံလၢာ်လီၤနီၤ. တၢ်ကစီၣ်န့ၣ် အနီၣ်ဂံၢ်ဒီတခီတပာ်ဖျါန့ၣ် တၢ်ကစီၣ်မ့ၢ်လၢ တနင်္သာရီတိုင်း မ့ၢ်နီၤ. တနီသရံၣ်ကီၢ်ဒိၣ် အတၢ်ကစီၣ်ဝဲၤကျိၤသန့လိၤလိၤနီၤ ကွဲးလီၤဖျါဆိဝဲမ့ၢ်နီၤ. တၢ်သံတၢ်ဘၣ်ဒိဘၣ်ထံးအီၤန့ၣ် တသ့ၣ်ညါတဖီၣ်သမူန့ၢ်ဝဲန့ၣ် အိၣ်ဆၣ်တသ့ၣ်ညါနီၤ. ပှၤဂၤ 30 န့ၣ် ဖီၣ်သမူန့ၢ်လၢာ်လီၤဘၣ်နီၤ. ကတၢ်သံန့ၣ် သံလၢာ်လီၤနီၤ. တၢ်ကစီၣ်န့ၣ် ထံၣ်ဘၣ်ဆိ တခိၣ်န့ၣ် ထံၣ်ဘၣ်ဆိကတၢၢ်လၢအဝဲဒၣ် မ့ၢ်အီၤန့ၣ် အဘီမးသ့ၣ်တဖၣ်တဲဝဲမ့ၢ်နီၤ. တဲဝဲဒၣ်ဒဝဲၢ်နီၤ, ဒဝဲၢ်ဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ပဝဲဒၣ်တၢ်ပၢဆှၢကရူၢ်ထီၣ်သ့န့ၢ်ဝဲနီၤ, အဝဲတဲယါန့ၣ်မ့ၢ်နီၤ. ယလူၤကွၢ်က့ၤလၢ page တၢ်ကစီၣ်ဝဲၤကျိၤဒီး ယလူၤကွၢ်ဆိလၢ တနင်္သာရီတိုင်း မ့ၢ်နီၤ. တၢ်ကစီၣ်ဝဲၤကျိၤသန့န့ၣ် ဖီၣ်လီၤနီတခါဒံးဘၣ်နီၤ. ခေတ်သစ်န့ၣ်တဖီၣ်လီၤ, ခေတ်သစ်ကဖီၣ်လီၤဝဲဒၣ် ကနီၤကၠၢ်တကဲးမ့ၢ်နီၤ. ယကွၢ်ဆိလၢတနင်္သာရီတိုင်း န့ၣ် မ့ၢ်ပှၤတၢ်ကစီၣ်တခါနီၤ. မ့ၢ်အဘီမး channel န့ၣ် တဲဝဲဒၣ်န့ၣ် အသံလၢာ်မ့ၢ်နီၤ, ဖီၣ်သမူန့ၢ်ဝဲန့ၣ် အခိၣ် အသုးခိၣ်န့ၣ်သံအဖီၣ်သမူန့ၢ်ဝဲသ့မ့ၢ်နီၤ, ပှၤဂၤ 30 နီၤ. တၢ်သုးကလၢၤဖျၢၣ်န့ၣ် ပှၤအိၣ်ဆီလီၤသးန့ၣ် အိၣ်ဒီးပှၤဂၤ 30 လီၤတၢ်. တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ သုးကလၢၤန့ၣ် တၢ်န့ၢ်ဝဲဒၣ်တၢ်စုကဝဲၤကျိချံပှၤသးအါဂီၢ်န့ၣ်လီၤနီၤ. သ့ၣ်ညါဘၣ်လၢန့ၢ်ဝဲအါဂီၢ်လီၤမး တၢ်နီၢ်ကဒီးတပာ်ဖျါဒံးဘၣ်နီၤ. အသုးကလၢၤလၢဟါလံလူကွံာ် အဝဲဒၣ်သုးကလၢၤတဖျၢၣ်အံၤနီၤ. ပဝဲဒၣ်တၢ်ပၢဆှၢကရူၢ်န့ၣ် လဲၤနုာ်လီၤခးဖဲမုၢ်ဂီၤန့ၣ် 9 နၣ်ရံၣ်တၢ် တမ့ၢ်လၢဂီၤနီတကယၤမးနီၤ. ဖဲမုၢ်ဂီၤ 9 နၣ်ရံၣ်န့ၣ် တၢ်လဲၤ sorry တၢ်လဲၤထီၣ်ဒုးအီၤန့ၣ်လၢမုၢ်ဂီၤဂီၤနီတကယၤနီၤ. ဖဲ 9 နၣ်ရံၣ်အဆၢကတီၢ်ဘျီန့ၣ်ယါ ဒုၣ်ဒါသုးမီၤစိရိၤအကဘီယူၤန့ၣ် ဟဲတၢၤလီၤမ့ၣ်ပိၢ်ခံဘျီတဒၣ် ဒီးလၢ သဘျ့ဆါနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ် အသုးရ့ၣ်တဖၣ်နာ်က့န့ၣ် ခးဃီၤဝဲဒၣ်ကျိဖးဒိၣ်လၢ မီၣ်မဲၣ်ၡီၣ်သဝီန့ၣ်လီၤ. တၢ်လီၤတဲာ်လၢမီၣ်မဲၣ်ၡီၣ်သဝီပူၤန့ၣ် ခးဝဲကျိဖးဒိၣ်ဒီတနံၤကျၢၤနီၤ. ဒီးအတၢ်လဲၤလီၤတဲာ်လၢမီၣ်မဲၣ်စီၤသဝီပူၤန့ၣ် တၢ်ဘၣ်သံဒီးသဝီဖိန့ၣ်ခံဂၤဒ်နီၤ. တၢ်ဒုးကဲထီၣ်ဝဲဒၣ်တၢ်အိၣ်သးတခီန့ၣ်ဒီး တၢ်အိၣ်သးသ့စ့ၢ်ကီးတသ့ၣ်ညါဘၣ်ဒံးဘၣ်နီၤ. ဟါလံလူကွံာ်ဒုၣ်ဒါသုးမီၤစိရိၤအသုးကလၢၤဖျၢၣ်န့ၣ် ကၠီၤစုလိာ်အသးဒီး အဝဲဒၣ် စဟးသဝီ စဟးသဝီဒုၣ်ဒါသုးမီၤစိရိၤအိၣ်ဆီလီၤသးကျိဖးဒိၣ်သုးကလၢၤနီၤ, သၢဝးခံအသုးကလၢၤ အတၢ်အိၣ်ကၠီၤစုလိာ်သး ထဲခံတၢၢ်လီၤနီၤ. ဒီးဒုၣ်ဒါသုးမီၤစိရိၤလၢအဝဲဒၣ် အထၢၣ်ဒုးန့ၣ် ဆဲးန့ၣ်သ့ၣ်တဖၣ်န့ၣ် တဲဝဲဒၣ် ပှၤလဲၤနုာ်လီၤခးဝဲဒၣ် ဟါလံလူကွံာ်ဒုၣ်ဒါသုးမီၤစိရိၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်တၢ်န့ၣ် အိၣ်ဝဲဒၣ် ပှၤ 500 ယၤညါဒၣ်, အန့ၣ်ဃးအဝဲသ့ၣ်တဲဝဲနီၤ တၢ်ထၢၣ်ဒုးန့ၣ် ဆဲးန့ၣ် အဝဲသ့ၣ်တဲတၢ်တကွၢ်လၢပိာ်ယံၤမးနီၤ, ဒီး 500 600 လၢကွၢ်လၢပနီၣ်ဂံၢ်အိၣ်န့ၣ် ထီၣ်တဒံးနီၤ ခးတဒံး, မ့ၢ်ရှဲပျီဝံၤလီၤလၢ တဲတၢ်လီၢ်ဟီၣ်ကဝီၤန့ၣ် အဘူးလိာ်သးလၢပူၤတ့ၢ်ဝံၤလၢ အဘူးတဘူးန့ၣ် တၢ်လီၢ်ကတီၤကတီၤန့ၣ် တၢ်လၢအဝဲဒၣ် တဝဲၢ်မးနီၤ, လၢအပူၤတ့ၢ်ဝံၤန့ၣ် ပှၤထီၣ်သ့ဝဲလၢ အဝဲဒၣ်ထံထၣ်အဗျူဟာနီၤ, ထံထၣ်အဗျူဟာန့ၣ် အိၣ်ယဲလၢထံခံအဗျူ ထံခံအသုးကလၢၤန့ၣ် အိၣ်ဒံးက့ၤနီၤ, တၢ်ဟဲလၢအဝဲဒၣ်ကျဲမုၢ်ဖးဒိၣ်ခိၣ်လီၤနီၤ, အနီၢ်နီၢ်ဝဲဒၣ် ဟါလံလူကွံာ် အဝဲဒၣ် သုးကလၢၤဖျၢၣ်အံၤန့ၣ် အအိၣ်ကၠီၤစုလိာ်သးဒီး တၢ်ဘူးလၢဝ့ၢ်ပူၤလဲၣ်, တၢ်ခံမံၤလၢတၢ်မး ကျိဖးဒိၣ်သုးကလၢၤန့ၣ် အိၣ်ဝဲဒၣ်ဒီး ဖၠၣ်စိမိၤကၠိနီၤ ဖဲန့ၣ်သ့ၣ်တဖၣ်န့ၣ်, ဒီးအသုးကလၢၤဒၣ်တဲကျိဖးဒိၣ်သုးကလၢၤန့ၣ် တၢ်ဖျီထီၣ်သ့န့ၣ်မ့ၢ်ဝံၤလီၤဒီး ပကမ့ၢ်ဆဲးလီၤဒီးတုၤလၢ တဝဲၢ်ဝ့ၢ်ပူၤဒီး နုာ်လီၤလၢ မ့ၢ်သ့တဲပှဲၤမးနီၤ. အသုးကလၢၤဖျၢၣ်န့ၣ် အပူၤတ့ၢ်ကွံာ်ဖဲလါမဟိတနံၣ်နီၤ, 2024 လါ September ဆၢကတီၢ်န့ၣ် တၢ်ဟဲနုာ်လီၤအိၣ်ဝဲမးနီၤ, ဟဲဆီလီၤသးဖဲန့ၣ်လီၤန့ၣ် ကါလဲၤကါက့ၤသ့ၣ်တဖၣ်န့ၣ် တၢ်သမံသမိးကါန့ၣ် ဃ့အီၣ်ပှၤလဲၤတၢ်က့ၤတၢ်ပှၤနီၣ်ကါဖိသ့ၣ်တဖၣ်ကျိၣ်စ့မး, အပူၤတ့ၢ်ဝံၤန့ၣ် ပှၤလဲၤခးခဲခဲလီၤနီၤ, ပှၤလဲၤခးခဲခဲနာ်က့န့ၣ် ပှၤသ့န့ၢ်ဝဲတၢ်စုကဝဲၤအိၣ်လီၤနီၤ. သုးပာ်ဖှိၣ်ဖဲန့ၣ် မ့ၢ်ဝဲဒၣ်လၢပဝဲဒၣ် KNLA သုးက့လွံၢ်မးနီၤ, တီခိၣ်ရိၣ်မဲပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ, သုးပာ်ဖှိၣ်နီၤ, တၢ်မၤသုးအမံၤအသၣ်လၢအမၤဖှိၣ်မၤသကိးတၢ်အကရၢကရိကွဲးဖျါမးနီၤ, ဒီးလီၢ်ကဝီၤဖဲန့ၣ်ဒီး KTLA သ့ၣ်အိၣ်က့ၤန့ၣ် မ့ၢ်မၤ မ့ၢ်ဘၣ်လၢသုးရ့ၣ်လီၢ်ကဝီၤဖဲလဲၣ်နီၤ, KTLA န့ၣ် ကဘၣ်ပာ်ဖှိၣ်မၤသကိးတၢ်ယဲနီၤ, ပှၤဒုးတၢ်ပူၤပူၤလံဒီး ပကဘၣ်ဒုးဝဲယဲမးနီၤ, ဘၣ်ပာ်ဖှိၣ်မၤသကိးတၢ်လီၤနီၤ. မ့ၢ်ဝဲတၢ်ကစီၣ်လၢအမုာ်နီၤ, တၢ်ကစီၣ်တဘိနီၤ, တၢ်ကစီၣ်တဘိန့ၣ် အမံၤဖးဒိၣ်ညါတနံၤညါအံၤမးနီၤ, တနံၤ sorry ဖဲမဟါမးနီၤ, လါအ့ဖြ့ၣ် 26 သီတနံၤန့ၣ် တၢ်ကစီၣ်တဘိအံၤန့ၣ် ပာ်လၢအမံၤဒိၣ်ကတၢၢ်လီၤနီၤ, လၢဝဲဒၣ်ကီၢ်သူလ့ၤပၢပြးလီၢ်ကဝီၤ, ဒီးလၢ စကဲမ့ၢ်ကွ့တပၤန့ၣ် တၢ်ကစီၣ်န့ၣ် ဟးထီၣ်ဒီဒူၣ်နီၤ, ပထီၣ် တၢ်မၤသၢသၢနီၤ, တၢ်မၤသီသီ အသုးကျိၤဒီဘိန့ၣ် ဝဲဒၣ် PDF လၢမကွ့တပၤန့ၣ် ရှဲလဲမၤပျီဝဲလၢကၠီယလီၤနီၤ, တၢ်သံလၢမးနီၤ, အသုးကျိၤတဘိန့ၣ် အနီၣ်ဂံၢ်တအါကဘၣ်နီၤ, အနီၣ်ဂံၢ်န့ၣ်ကအါနီၤ, တဲဒၣ် အထီၣ်သံအဂၤ 30 နီၤ, ဖီၣ်သမူန့ၢ်ဝဲနီၤ, တချုးပှၤသၣ်ကျိတၢ်စုကဝဲၤန့ၢ်ဝဲဒီဒူၣ်ဒီထၢနီၤ, လၢအဝဲဒၣ် တၢ်မၤသီသီအသုးကျိၤနီၤ. ဒီးမ့မ့ၢ်လၢဗန်းမော်ဃီန့ၣ် တၢ်ကစီၣ်ဟးထီၣ်လၢ အလီၢ်ခံကတၢၢ်န့ၣ် တဲဝဲဒၣ်ထီၣ်သ့န့ၢ်ဝဲဒၣ် ကးက့စခါယဲၢ်ဖျၢၣ်လံမးနီၤ, ကအိၣ်ဒၣ်ဝဲလၢအစခါဖးဒိၣ်လၢ စကခ 21 ဒီးအဝဲဒၣ် စကခ 21 ဒီးအဝဲဒၣ် တၢ် 37, 47 နီၤ, ဘၣ် 47 အသုးရ့ၣ်နီၤ, 73 ဂၤ, 47, 47 အတၢ်ယဲၢ် အိၣ်ဒၣ်ဝဲတၢ်လီၢ်ခံတီၤန့ၣ်လီၤနီၤ. မ့မ့ၢ်လၢ Burma Channel ဂီၤဒီးတဲဝဲဒၣ် ပထီၣ်သ့ဝဲဒၣ်ဗန်းမော်ဝ့ၢ်န့ၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ်ဒီးအဝဲဒၣ် အဝဲဒၣ် PDF ဖိသ့ၣ်တဖၣ် တၢ်သံဒီဒူၣ်ဒီထၢတဲဝဲဒ်န့ၣ်မးနီၤ. နာ်က့လၢ People's Spring န့ၣ် ကွဲးလီၤတဲယၤန့ၣ်မး ထီၣ်သ့န့ၢ်ဝဲဒၣ်တၢ်လီၢ်ယဲၢ်တီၤလံနီၤ. ဒီးယကစးတဲဒီး သုးက့လွံၢ်တၢ်ဒုးကစီၣ်နီၤ, ထီၣ်သ့န့ၢ်ဒုၣ်ဒါသုးမီၤစိရိၤသုးကလၢၤ ယကတဲဒီးတၢ်ခးဘၣ်ဃး တၢ်ခးန့ၣ် တၢ်ကစီၣ်န့ၣ် ပၢၢ်ထီၣ်စ့ၢ်ကီးစ့ၢ်ကီးမး မ့ၢ်ဝဲဒၣ်လၢ မင်းအောင်လှိုင် န့ၣ် အဝဲဒၣ်ထုးထီၣ်တၢ်ကလုၢ်လၢကပတုာ်ဝဲတၢ်ခးန့ၣ်, စးထီၣ်လၢမဟါန့ၣ် လါအ့ဖြ့ၣ် 2 သီတုၤလၢ 22 သီ, ဘၣ်ဆၣ်သနာ်က့န့ၣ် ဖဲအဘၢၣ်စၢၤ တၢ်ဘၢၣ်စၢၤန့ၣ် ခးလီၤတၢ်ဒီးကဘီယူၤဟးဒွဲၣ်အူပှၤဟံၣ်ပှၤဃီနီၤ, ကဲထီၣ်သးအိၣ်ညါန့ၣ် ပဝဲဒၣ် KNU ဂၤန့ၣ် တူၢ်ဝဲတန့ၢ်ဘၣ်ခါန့ၣ် အဝဲဒၣ်တဲဆၢဝဲလၢ အတဲဒၣ်န့ၣ် ဒ်သိးပှၤ အဘျးလီၤဆါ အဘျးဆါဝဲဒၣ် မ့ၢ်တလဲၤခိၣ်သၣ်ဃံဒီး အဝဲဒၣ်ဆါဝဲလၢ ထွံၣ်အညၣ်နီၤ. တၢ်ကတိၤန့ၣ်လၢညါန့ၣ် တၢ်ကတိၤဖျၢၣ်န့ၣ် မင်းအောင်လှိုင် တဲတၢ်ကစၢ်မးနီၤ. ခါန့ၣ် ပဝဲဒၣ် KNU ဂၤန့ၣ် အဝဲဒၣ် တဲဝဲဒၣ် မင်းအောင်လှိုင် ဆၢဆၢမးနီၤ. တဲဝဲဒၣ်ပတုာ်ဝဲတၢ်ခးဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်လၢတၢ်လီၢ်သကုၤဆးဒးလၢပဝဲဒၣ် KNU ပၢပြးလီၢ်ကဝီၤမ့ၢ်ဂ့ၤနီၤ, တၢ်လီၢ်လၢအဂုၤအဂၤမ့ၢ်ဂ့ၤ တကးဒံးဘၣ်လၢ ခဲလၢာ်မးလၢကရ့ၣ်နံၤကီၢ်စဲၣ်န့ၣ် ကရ့ၣ်နံၤကီၢ်စဲၣ်န့ၣ် ဖဲပူၤတ့ၢ်ကွံာ်တမဟါန့ၣ် အခးလီၤတၢ်လၢမိၢ်ခံသဝီနီၤ, ဘၣ်သံဘၣ်ဒိပှၤန့ၣ် တဘျုးဆံညါနီၤ, အတၢ်သံနီၢ်နီၢ်န့ၣ် ပှၤ 500 ဂၤနီၤ, ပှၤပျဲလီၤတၢ်ဂီၤတၢ်ဖီၣ်န့ၣ်အိၣ်ခဲလၢာ်နီၤ. မ့မ့ၢ်လၢပှၤတၢ်ဂီၤကန့ၣ်သ့ၣ်တဖၣ် ပပျဲလီၤ ပဖီၣ်လီၤတဘူၣ်လၢၤဘၣ်နီၤ, ယဖီၣ်လီၤဘၣ်လၢပှၤဘၣ်ဒိဘၣ်ထံး တၢ်သွံၣ်လီၤပှၤယူၤန့ၣ် ပှၤပတုာ်ကွၢ်ယ YouTube အဒၣ်အ channel န့ၣ် တနွံမးနီၤ. ကန့ၣ်အဃိန့ၣ် ခီဖျိလၢအမၤတၢ်ကန့ၣ်အဃိန့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢသ့ၣ်တဖၣ် တူၢ်ဝဲတန့ၢ်လၢၤဘၣ်ဒီး ခဲအံၤန့ၣ် ပဲာ်ထံနီၤဖးဝဲဒၣ် မင်းအောင်လှိုင် န့ၣ် ဆူၣ်ဆူၣ်ကလဲာ်လီၤမး ပြင်းပြင်းထန်ထန် နီၤ. ထုးထီၣ်ဝဲဒၣ် ပြင်းပြင်းထန်ထန် ထုးထီၣ်ရၤလီၤတၢ်ကစီၣ်ပာ်ဖျါဖဲလါအ့ဖြ့ၣ် 20 သီအနံၤန့ၣ်လီၤနီၤ. မ့ၢ်လၢခၢၣ်သးထုးထီၣ်ရၤလီၤတၢ်ကစီၣ်ပာ်ဖျါဝဲမးနီၤ. ထုးထီၣ်ရၤလီၤဝဲတၢ်ဘၣ်ဃးလၢဒုၣ်ဒါသုးမီၤစိရိၤ မင်းအောင်လှိုင် တၢ်ဖံးတၢ်မၤသ့ၣ်တဖၣ်န့ၣ် လၢပဝဲဒၣ် ကီၢ်သူလ့ၤပၢပြးလီၢ်ကဝီၤန့ၣ် စးထီၣ်ဖဲလါအ့ဖြ့ၣ် 22 သီ 22 သီကတီၢ်ကပူၤန့ၣ်ဧါ, အတၢ်အုၣ်ပတုာ်တၢ်ခးဘၣ်ဆၣ်န့ၣ် ဟဲခးလီၤတၢ်န့ၣ် ဘၣ်သံဘၣ်ဆါဝဲဒၣ်ကမျၢၢ်ထံဖိကီၢ်ဖိနီၤ, ဘၣ်ဟးဂူာ်ဟးဂီၤဝဲဒၣ် ဒူသဝီနီၤ, ပှၤဟံၣ်ဖိဃီဖိ ပတကးတဘၣ်ဝဲဒၣ်ဖဲမဟါခိၣ်ခးဝဲဖဲသုးက့ 6 န့ၣ် ဘၣ်ဝဲဒၣ်သီခါဖၠၣ်မးနီၤ, ပှၤသံဝဲဒၣ်န့ၣ် ဟဲခးလီၤတၢ်န့ၣ် တၢ်ဖဲ လါအ့ဖြ့ၣ် 2 သီ 22 သီန့ၣ် ခးလီၤတၢ်န့ၣ် အိၣ်ဝဲဒၣ်အဘျီန့ၣ် ကအိၣ်ဝဲ 107 ဘျီနီၤ. ဒီးခီဖျိဟဲခးလီၤတၢ်ကန့ၣ်အဃိန့ၣ်ဒီး ကဘီယူၤကဒီးက့ၤဒီး drone က့ၤနီၤ ခးကၠိကျိဖးဒိၣ်က့ၤအဃိန့ၣ် ဟဲခးလီၤတၢ်န့ၣ် ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိန့ၣ် 14 ဂၤနီၤ, ဒီးတပှဲတပၤနီၤ, ဒီးသီခါန့ၣ် ပစ့နီၤ ဦးဇင်း န့ၣ် ခံပၤဒီးအဝဲဒၣ် တပှဲဖးဒိၣ်တပၤ, ဒီးကမျၢၢ်ထံဖိကီၢ်ဖိ 34 ဂၤ ဘၣ်ဒိဘၣ်ထံးအိၣ်ဝဲဒၣ်ဒီးနီၤ, ဘၣ်ဟးဂီၤဝဲဒၣ်သီခါဖၠၣ်န့ၣ် ယဲၢ်ဖျၢၣ် ဘၣ်ဟးဂီၤဝဲဒၣ် ဘၣ်အူအီၣ်ဝဲဒၣ်ပှၤဟံၣ်န့ၣ် နွံဖျၢၣ်နီၤ. ပဝဲဒၣ်ဖဲ KNU ဖဲလါအ့ဖြ့ၣ် 22 သီန့ၣ် ထုးထီၣ်ရၤလီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ခီဖျိလၢ အတၢ်တဲဒီးအတၢ်မၤန့ၣ် တလိၣ်သးန့ၣ် အဝဲဒၣ် ဘျးလီၤဆါဝဲဒၣ်လၢ မ့ၢ်တလဲၤခိၣ်သၣ်ဃံဘျီ အဝဲဆါဝဲလၢထံၣ်ညၣ်န့ၣ်မးနီၤ. တဘျီန့ၣ် ဟံးန့ၢ်ဝဲဒၣ် မ့ၢ်တလဲၤ အဘ့ၣ်နီၤ အဖံးနီၤ, ကးဘၢဝဲဒၣ်တၢ်သ့ၣ်တဖၣ်န့ၣ် ဒ်သိးလၢ မၤဝဲလၢပဒုၣ်တၢ်ခးမးနီၤ, ခီပညီမၤပဒုၣ်တၢ်ခးန့ၣ် ဒ်သိးလၢထံဂုၤကီၢ်သ့ၣ်တဖၣ်န့ၣ် အကထံၣ်ဝဲလၢ မင်းအောင်လှိုင် န့ၣ် ပဒုၣ်တၢ်ခးက့မးနီၤ, ခီဖျိလၢဟီၣ်ခိၣ်ဟူးန့ၣ်ယၤ ကဃ့မၤဝဲ ကဃ့ဝဲ တၢ်မၤစၢၤထံဂုၤကီၢ်န့ၣ် ဒ်သိးထံဂုၤကီၢ်န့ၣ် ကထံၣ်ဝဲလၢ အတၢ်အိၣ်ဝဲလၢ တၢ်သိၣ်တၢ်သီဖီခိၣ်ဖီလာ်မးနီၤ. ကန့ၣ်အသိးန့ၣ်ဒီး အတၢ်မၤန့ၣ် အိၣ်ဝဲကန့ၣ်ဘၣ်ဆၣ်န့ၣ် အဝဲဒ်သိး ပဝဲဒၣ် KNU လၢခီၣ်သးစံးဝဲန့ၣ်လီၤနီၤ, အဘျးလီၤဆါဝဲဒၣ် မ့ၢ်တလဲၤခိၣ်သၣ်ဃံဘၣ်ဆၣ်နာ်က့န့ၣ် ဆါဝဲလၢထံၣ်ညၣ်န့ၣ်လီၤနီၤ. တၢ်ကစီၣ်န့ၣ်လီၤစ့ၢ်ကီးန့ၣ် တဲပၠးမူသရၣ်သမါန့ၣ်လီၤနီၤ. မ့မ့ၢ်ဘၣ်န့ၣ် ပဝဲဒၣ် KNU သ့ၣ်တဖၣ်န့ၣ် ကထုးထီၣ်ဖျါကတဲဆၢမီၤစိရိၤန့ၣ် တအိၣ်အါဘၣ်ယထံၣ်ဘၣ်ဒီးနီၤ. တၢ်မၤတၢ်ဂီၤလၢ post လီၤဝဲဃီဒီး ပထံၣ်ဘၣ်လၢန့ၣ်မးနီၤ, တၢ်ဂီၤလီၢ်လံၤမးနီၤ. လၢပမၤ NCA လၢညါနီၤ အဝဲဒၣ်ဖုမူတူစ့ဖိစ့ အဝဲဒၣ် တၢ်ဂီၤတၢ်ဖီၣ်န့ၣ်မး ပှၤ post လီၤကန့ၣ် ယ post လီၤပှီၢ်ခံဂၤလီၤနီၤ. တဘျီန့ၣ် ယကစးတဲဒီးဘၣ်လၢ ယတဲမ့ၢ်ကိၣ် BGF သုးခိၣ်ရၤနီၤ. ခဲအံၤန့ၣ် ကၠိဒိဝ့ၢ်န့ၣ် ပှၤလဲၤထီၣ်ဒုးနီၤ, ပှၤလဲၤထီၣ်ဒုးကၠိဒိဝ့ၢ်အဃိန့ၣ် ခဲအံၤန့ၣ် BGF အိၣ်ဖဲကၠိဒိဝ့ၢ်ရၤန့ၣ် မံၤလၢ ဗိုလ်မှူးဝင်းအောင် နီၤ, ဗိုလ်မှူးဝင်းအောင် ဒီးပှၤဟံၣ်ဖိဃီဖိနီၤ, ဒီးအသုးသ့ၣ်တဖၣ်န့ၣ် ခဲအံၤန့ၣ် ဃ့ၢ်လီၤဝဲဒၣ်ဆူဖးအါဒီး မီၣ်လမၠဲၣ်တကပၤနီၤ, တၢ်ကစီၣ်ပာ်ဖျါဝဲဒၣ် ပဝဲဒၣ်ကညီကီၢ်စဲၣ်ကၠိဒိဝ့ၢ်န့ၣ်နီၤ, ပဝဲဒၣ် KNLA ကညီတၢ်ချၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲနီၤ, လဲၤကးတံၢ်ဃာ်ဝးတရံးဃာ်ဝဲဒၣ် ကၠိဒိဝ့ၢ်န့ၣ် ဖဲကၠိဒိဝ့ၢ်ပူၤန့ၣ် အိၣ်ဝဲဒၣ်သုးခိၣ် BGF သုးခိၣ်ရၤမံၤလၢ ဗိုလ်မှူးဝင်းအောင် န့ၣ်နီၤ, ဒီးပှၤသုးဖိ ဒီးအဟံၣ်ဖိဃီဖိန့ၣ် ဃ့ၢ်လီၤဝဲဆူဖးအါဒီးလၢမီၣ်လမၠဲၣ်တကပၤန့ၣ်လီၤနီၤ. သုးခိၣ်ရၤအံၤန့ၣ် တဲဝဲဒၣ် ပှၤရၤအံၤန့ၣ် အိၣ်ဝဲဖဲကၠိဒိန့ၣ် အတၢ်ဖံးတၢ်မၤန့ၣ် အိၣ်လၢ အမၤဆါဝဲဒၣ်ကသံၣ်မူၤဘှီးနီၤ, ဒီးအိးထီၣ်ဝဲဒၣ်တၢ်တၤကျိၣ်တၤစ့အလီၢ်ကျဲဒီး gang သ့ၣ်တဖၣ်မးနီၤ, ဒီးဃ့အီၣ်ဆူၣ်ဝဲဒၣ်ကျိၣ်စ့လၢကမျၢၢ်ထံဖိကီၢ်အိၣ်နီၤ. ကၠၢ်သိးန့ၣ် ပှၤရၤန့ၣ် အိၣ်ခဲအံၤန့ၣ် အဝဲဒၣ် ပှၤနုာ်လီၤခးဝဲဒၣ်ကၠိဒိဝ့ၢ်လီၤန့ၣ် အဝဲန့ၣ် က့ၤဃ့ၢ်လီၤဆူဖးအါဒီးလၢမီၣ်လမၠဲၣ်တကပၤလီၤနီၤ. ဒီးအဟံၣ်ဖိဃီဖိဒီးအပှၤသ့ၣ်တဖၣ်န့ၣ် ကအိၣ်ဝဲဒၣ်ပှၤ 50 ဃၣ်ဃၣ်နီၤ. လၢလါအ့ဖြ့ၣ် 15 သီဝဲဒၣ် ကညီဒီကလုာ်သုးမုၢ်ဒိၣ်န့ၣ် ထီၣ်ခးဝဲဒၣ်ကၠိဒိဝ့ၢ်မးနီၤ, ဒီးကီၢ်ရ့ၣ်ကျဲအကျိၤန့ၣ် သုးခိၣ် ဗိုလ်မှူးဝင်း သ့ၣ်တဖၣ်န့ၣ်နီၤ, ဒီးပှၤသ့ၣ်တဖၣ်န့ၣ် အဝဲဒၣ် တဲ ဟ့ၣ်ဝဲတၢ်ကလုၢ်လၢအပှၤသ့ၣ်တဖၣ်န့ၣ် မ့ၢ်ပှၤဃ့လီၤကူၣ်ဝဲဒၣ်ဆူအဝဲဒၣ် ဖးအါလၢနပာ်မးနီၤ. အလၢတၢ်ဖိတၢ်လံၤန့ၣ် တီလီၤဝဲကျါဃံကျါန့ၣ် ဘၣ်ဃးလၢတၢ်ဖိတၢ်လံၤ ငါဂ့ၤန့ၣ် တၢ်ပှၤကလိာ်ကွဲ တၢ်ကျိၣ်တၢ်စ့အလီၢ်ကျဲတၢ်ဖိတၢ်လံၤအပူၤလီၢ်သ့ၣ်တဖၣ်နီၤ တၢ်က့ၤတီလီၤခဲလၢာ်နီၤ. တဲဝဲဒၣ်က့ၤလီၤအိၣ်လၢဖးအါတကပၤန့ၣ် အကစၢ်န့ၣ် ဘၣ်ဒီးကက့ၤအိၣ်လၢမီၣ်လမၠဲၣ်နီၤ. အပှၤန့ၣ် ဘၣ်ဒီးကမၢအိၣ်လၢဖးအါ ဒီးပှၤမ့ၢ်မၢန့ၣ်သု လၢမ့ၢ်ဒုးကဲတၢ်မးနီၤ ခီပညီမ့ၢ်ထီၣ်ထီၣ် battery လၢ ခဲအံၤန့ၣ် မ့ၢ်ဒုးကဲတၢ်ဘၣ်ဆၣ်သနာ်က့န့ၣ် တဘၣ်ဒုးတရံးနီၤ. မ့ၢ် ခီပညီအိၣ်ကစီၤဘၣ်ကသးမးနီၤ. အဝဲဒၣ်တၢ်ကူၣ်န့ၣ် ဒီးသုးခိၣ်တဂၤအံၤန့ၣ် လၢအပူၤတ့ၢ်ကွံာ်န့ၣ် အကဲဝဲဒၣ် KNU KNLA PC အပှၤနီၤ. ဖဲန့ၣ်အဆၢကတီၢ်န့ၣ် အဝဲဒၣ်မၤကၤဝဲဒၣ် ခီပညီမၤကၤဝဲဒၣ်ကသံၣ်မူၤမူၤသ့ၣ်တဖၣ်နီၤ တၢ်ကမၤကၤအါအါဂီၢ်ပှၤန့ၣ် ဒီးပှၤဖီၣ်အီၤဘျီန့ၣ် ယၤဒၣ်ပှၤဆှၢဝဲသုး မီၤစိရိၤဖဲန့ၣ်တဂၤန့ၣ် ဆှၢဝဲလၢ ရှ့ၣ်တီၤနစ့ၣ်ထၣ်ကၠိန့ၣ် လၢမီၣ်လမၠဲၣ်ပှၤန့ၣ် ဖံပာ်ဆှၢအဆၢကတီၢ်န့ၣ် အဝဲထိဝဲဒီးကျိထိဝဲဒီးက့လီၤ အဝဲဟးထီၣ်ဘၣ်က့ၤဘၣ်မးနီၤ. တုၤလၢဟဲက့ၤကဲဟးထီၣ်ဘၣ်ဘျီန့ၣ် ဟဲက့ၤကဲကဒါဒီးလၢ BGF တဂၤ သုးခိၣ်မီၤဝဲဒၣ်နီၤ. ကန့ၣ်ဟဲက့ၤကဲ BGF ဘျီန့ၣ် ဖှဲးစံးဒၣ်ဒီးကရၢဒီးခံဂၤပှၤဒီးအိၣ်ဝဲဒၣ် ဟဲက့ၤနုာ်လီၤအိၣ်ဝဲဒၣ်ဖဲ ကၠိၤဒိန့ၣ်နီၤ. ဒီးအိၣ်ဖဲကၠိၤဒိန့ၣ်ဒ်န့ၣ် အဝဲဒၣ်ပာ်ဖျါနီၤ မၤဝဲဒၣ်တၢ်တၤကျိၣ်တၤစ့နီၤ ဆါအီၣ်ဝဲဒၣ်ကသံၣ်မူၤဘိ မၤဝဲဒၣ်အဝၤဒ့နီၤ ဒီးအဆါကသံၣ်မူၤဘိန့ၣ် အဆါဝဲလၢပှၤမ့ၢ်ပှ့ၤဒၣ် ပှၤသးစၢ်ဖိသ့ၣ်တဖၣ်န့ၣ်နီၤ အတၢ်မ့ၢ်လဲၤပှ့ၤဒၣ်န့ၣ် အဝဲတၢၢ်ဒီးလၢပလံးနီၤ တၢၢ်ဒီးဝဲလၢယဲ ယဲလီၤဖီၣ်ဒီးပှၤသးစၢ်ဖိတဒၣ် တၢ်သိးပှၤတဂၤအံၤန့ၣ် အသကဲးပှၤန့ၣ် အနံၣ်စဲးနီၤ အနံၣ်စဲးန့ၣ်အိၣ်ဝဲဒ်လီၤနီၤ. ဖဲအပူၤကွံာ်ပှၤလဲၤထီၣ်ဒုးဝဲဒၣ်ကၠိၤဒိစၢ်နီၤ အိၣ်ဝဲဖဲဒၣ် ကၠိၤဒိ အထးခၣ်ကၠီနီၤ ခီပညီကၠိၤဒိတီၤထီၣ်ကၠိ မုၢ်နုာ်တကပၤနီၤ လၢ မုၢ်နုာ်တကပၤနီၤ အဝဲ အိၣ်ဝဲလၢတရိးတဒၣ် အူကွဲစယၤနီၤ တမ့ၢ်အိၣ်လၢတရိးဘၣ် အူကွဲစယၤအဂီၤထံးမးနီၤ အမါမံၤလၢမၢ်က့ၤသံဝ့ ဒီးအဖိခွါတဂၤ ဒီးအဖိမုၣ်တဂၤနီၤ ခီပညီအဖိန့ၣ် အမုၣ်တဂၤခွါတဂၤ အကစၢ်တဂၤဒီးအမါတဂၤမးနီၤ အိၣ်ဝဲဒၣ်ဖဲတၢ်လီၢ်န့ၣ်နီၤ အဝဲဒၣ် ဆါဝဲဒၣ်ဖၠၣ်ဖၠူၣ်နီၤ ဆါလီၤဝဲဒၣ်ကသံၣ်မူၤဘိနီၤ ဒီးပှၤဟဲပှ့ၤဖီၣ်သဲးလၢအအိၣ်ဒီးဆါလီၤန့ၣ်ဒီး ပှၤဖီၣ်သဲးကျါတဟးဆါထီၣ်တမတီၢ်ယဲနီၤ အဝဲန့ၣ်မၤတၢ်လၢ တဖိးသဲစးဝဲဒီးတၢ်သိၣ်တၢ်သီနီတစဲးဘၣ်နီၤ ဘၣ်ဃးလၢသုးခိၣ် ဝ့အီၤနီၤ ဝ့လၢကကမၣ်နီၤ သုးခိၣ်တ့ဝ့န့ၣ်မ့ၢ်မးနီၤ အဝဲလၢသုးခိၣ်မၤဝ့အီၤနီၤ အဝဲန့ၣ်မ့ၢ်ဝဲလၢ BGF တဂၤအံၤန့ၣ် ခဲခါန့ၣ် ကယံာ်လီၤအိၣ်ဝဲလၢ မီၣ်လမၠဲၣ်ဒီးလၢဖးအါနီၤ ဒီးဟံၣ်ဖိဃီဖိဒီးအပှၤန့ၣ် ကအိၣ်ဝဲဒၣ်ပှၤဂၤ 50 ယဲနီၤ ဟံၣ်ဖိဃီဖိဒီးပှၤလွံၢ်ဂၤလီၤမး အါလၢအသုးမုၢ်သံၣ်ဘိယဲနီၤ တဲဒီးဝဲလၢ ပှၤမ့ၢ်မၢထီၣ်ထီၣ် battery လၢ KNA မးနီၤ ခီပညီလၢအပူၤတ့ၢ်ကွံာ် nation ကညီဒီကလုာ်သုးမုၢ်ဒိၣ်မးနီၤ KNA ပှၤမ့ၢ်မၢထီၣ် battery ဒုးကီၤပှၤတၢ်န့ၣ် ဘၣ်ဒုးတရံးတၢ် တဘၣ်ဟူဘၣ်ဂဲၤနီတစဲးတဂ့ၤမး ပမၢလၢအပျဲၢ်ယဲန့ၣ်လီၤ ဒီးယကစံးတဲဒီး ယကစံးတဲဒီးတၢ်ကစီၣ်တဘိနီၤ, တၢ်လၢဘၣ်လၢသုးခိၣ်စၢ်လိနီၤ, သုးခိၣ်စၢ်လိအဂ့ၢ်ဒ်ပှၤသ့ၣ်ညါကိးဂၤလၢ တပှၤတဲလၢအပူၤကွံာ်န့ၣ် မနီၣ်ဝဲလံနီၤ, တၢ်ကက့ၤကဒါဒီးလၢဟုတဲ DKBA အိၣ်န့ၣ် ပှၤသ့ၣ်ညါ ပှၤတဲလၢကလံၤကျါလံ, ပှၤ interview လိာ်သး ပှၤစးကၠိလိာ်သးန့ၣ် ပှၤတဲလၢဝဲန့ၣ် ပနီၣ်ဝဲခဲလၢာ်လံနီၤ, ဘၣ်ဆၣ်သနာ်က့ ဖဲတနံၤညါန့ၣ် အတၢ်က့ၤလီၤဝဲလီၤတံၢ်လီၤဆဲးလီၤ တၢ်ထုးထီၣ်ရၤလီၤဝဲတၢ်ကစီၣ်ပာ်ဖျါခဲလၢာ်မးနီၤ. အခိၣ်တီန့ၣ်ကွဲးလၢ ဗိုလ်စလုံး ဦးဆောင်သောနီၤ KTLA တပ်ဖွဲ့ဝင်အချို့နီၤ DKBA ထံ ပြန်လည်ပူးပေါင်း တဲဝဲသုးခိၣ်စၢ်လိန့ၣ် မ့ၢ်ဝဲလၢပူၤတ့ၢ်ဝဲန့ၣ် KTLA မးနီၤ, ဒီးအပှၤသုးကရၢတနီၤ က့ၤမၤသကိးက့ၤတၢ်ဒီး DKBA, နက့ၤလီၤခဲလၢာ်န့ၣ် ပှၤလွံၢ်ဂၤလီၤနီၤ, သုးခိၣ်စၢ်လိတဂၤ, ဒီးအမါတဂၤဒီးအပှၤသုး အသုးခိၣ်လဲၣ်လဲၣ်မးနီၤ, ပှၤလွံၢ်ဂၤလီၤနီၤ, ဒီးပှၤလၢအိၣ်တ့ၢ်သ့ၣ်တဖၣ်န့ၣ် အိၣ်ဒီးဖဲလဲၣ်, အက့ၤအိၣ်ဒီးဖဲန့ၣ်ယံာ်ယံာ်လီၤ ကမၢလိာ်က့ၤဒီးလၢပှၤန့ၣ်သ့ၣ်တဖၣ်က့ၤလီၤဒီးနီၤ, ဒီးမၤတဘၣ်ဘၣ်နီၤ, မ့ၢ်က့ၤဒီးလၢ DKBA ကျါနာ်က့နီၤ လၢပှၤကညီကျါန့ၣ်ကိးညါဒံး, မ့ၢ်က့ၤဒီးလၢပယီၤကျါဒီး နာ်က့ပယီၤကျါတက့ၤလီၤဝဲတညီဘၣ်နီၤ, တၢ်ဆၢကတီၢ်ခါတၢ်ဒုးတၢ်ယၤန့ၣ် က့ၤပယီၤကျါဒံး ပယီၤမ့ၢ်တမၤသံနၤန့ၣ် အိၣ်တၢ်ဒုးကျါဒံး နကသံဆိလၢညါလီၤနီၤ, ကန့ၣ်ပမ့ၢ်က့ၤအိၣ်ခိးသးလၢ DKBA ကျါမးနီၤ, သုးခိၣ်စၢ်လိဒီး သုပသ့ၣ်ညါလၢပူၤတ့ၢ်ကွံာ်ဒီး ကဲဝဲ DKBA သုးမးနီၤ, ဒီးခီဖျိလၢအမါန့ၣ် မ့ၢ်လၢသုးခိၣ်ဘၣ်ဝါအဖိမုၣ်မးနီၤ, ကန့ၣ်အဃိန့ၣ် အဝဲဟးက့ၤထီၣ်ကဒါဖဲန့ၣ်အခါန့ၣ် KNDO အဆၢကတီၢ်မးနီၤ, သုးခိၣ်ဘၣ်ဝါဒီး KNDO သုးခိၣ်ကျၢၢ်ခံဂၤတဂၤ, ကန့ၣ်အသိး အဝဲဟဲက့ၤအိၣ်ဝဲလၢ KNDO ဆၢကတီၢ်န့ၣ် ပှၤဟ့ၣ်လီၤအလီၢ်လၢ်လၢ KTL ဖဲန့ၣ်အခါ KNDO မ့ၢ်နီၤ, KNDO န့ၣ် ပှၤဟ့ၣ်လီၤအလီၢ်လၢ်လၢ အသုးရ့ၣ်တဘ့ၣ်လၢအထူးကွန်မန်ဒိုမ့ၢ်နီၤ, ဘၣ်ဆၣ်သနာ်က့န့ၣ် လၢခံပှၤဆီတလဲက့ၤလၢ KTL န့ၣ် အဝဲကဲဝဲလီၢ်လၤဖဲန့ၣ်လီၤနီၤ, ဒီးအဂ့ၢ်အကျိၤန့ၣ် သိးပသ့ၣ်ညါလၢ line ပူၤန့ၣ် ထီၣ်ဒီဒိၣ်ထီန့ၣ်, ကန့ၣ်အသိးန့ၣ်ခါန့ၣ် အပူၤတ့ၢ်ဝဲလၢခံကတၢၢ်န့ၣ် တၢ်ကမၣ်လၢ ပှၤမၢဟဲဘှါစဲတၢ်ကမၣ်သ့ၣ်တဖၣ်တဟဲဘၣ်ကန့ၣ်အဃိန့ၣ်ဒီး ပှၤထုးထီၣ်, အနီၢ်ပှၤကထုးထီၣ်အီၤ တနံၣ်အီၤမ့ၢ်န့ၣ်, တနံၣ်ဧါတနံၣ်ဘျဲၣ်, ဒီးပှၤ ခါအံၤဃီဒီး အဝဲဆဲးသွဲက့ၤဝဲဒၣ် DKBA က့ၤလီၤအိၣ်လၢ DKBA တပၤနီၤ, ဘၣ်ဆၣ်သနာ်က့လၢ DKBA န့ၣ် အဝဲဒၣ်သုးခိၣ်ဘိစတံဟီန့ၣ်, sorry ရွှေဝါနီၤ, ခီဖျိသုးခိၣ်ကျၢၢ်ခံဂၤတဂၤမ့ၢ် ဗိုလ်ချုပ်ကြီးနီၤ, သုးခိၣ်ကျၢၢ်ဒိၣ်စိ, အဝဲဒၣ်စီၤရွှေဝါဟီန့ၣ် တဲဝဲဒၣ် တူၢ်လိာ်ဝဲမ့ၢ်နီၤ, ဘၣ်နုၤလဲၣ်လၢအပူၤတ့ၢ်ဝဲန့ၣ် အကဲဝဲဒၣ်လၢ DKBA လီၤ, အက့ၤဝဲလၢ KNDO အကျါဆၢကတီၢ်နာ်က့န့ၣ် တမ့ၢ်လၢပှၤနီၣ်ထီၣ်နီတပူၤဘၣ်နီၤ, ပှၤတနီၣ်ထီၣ်ဘၣ် ကန့ၣ်အဃိန့ၣ် အက့ၤဝဲဒၣ်ပှၤတတဲနီတပူၤဘၣ်, ဒီးအမံၤသၣ်အိၣ်လၢ DKBA အကျါနာ်က့န့ၣ် ပှၤတမၤလီၤမၢ်ဘၣ်နီၤ, ပှၤတဖျဲးသံအမံၤဘၣ် ကန့ၣ်အဃိန့ၣ် အမံၤအလီၢ်ရိန့ၣ်အိၣ်ဘၣ် ကန့ၣ်အဃိန့ၣ် နာ်က့ဒီးတူၢ်လိာ်ဝဲ, ဘၣ်ဆၣ်နာ်က့ဒီး ကဘၣ်အိၣ်မူလၢသုသ့ဘၣ်ဘၣ်ဒၣ်, မ့ၢ်အိၣ်လၢ အိၣ်မူလၢသုအပူၤတ့ၢ်ကွံာ်လၢ KTLA အကျါမ့ၢ်နီၤ, အီၣ်သံးအီၣ်မ့ၤအီၣ်ဘံယၢအီၣ်မတၤဘျီ, ခးကျိခးဝါဒၣ်, အတဘၣ်လိာ်သးဒီးသုတၢ်သိၣ်တၢ်သီဘၣ် ကန့ၣ်အသိးန့ၣ်, အဝဲ သုတအိၣ်ဒီးမ့ၢ်နီၤ, နာ်က့ခဲအံၤန့ၣ် တဟ့ၣ်ဝဲ မူဒါနီတမံၤနီၤ အိၣ်ကန့ၣ်ပကနၤ အလီၢ်လၤဒီးတဲဒၣ်လၢ သုးရ့ၣ်ခိၣ်မ့ၢ်နီၤ, သုးရ့ၣ်ခိၣ်နာ်က့ကဟ့ၣ်ဝဲအမူဒါန့ၣ် လၢအဝဲဒၣ် DKBA ကျါန့ၣ် ကဘၣ်ကွၢ်ဝဲဒၣ်သုးရ့ၣ်တၢ်ဘံၣ်တၢ်ဘၢရၤ ဒီးလၢခံဘျီဒီး အမူဒါ အခ့အပှၤမ့ၢ်အိၣ်အါထီၣ်ဒီး မ့ၢ်လီၤဘၣ်တၢ်မဲာ်ညါဒီးပှၤပျဲယၤ, နက့အိၣ် DKBA လၢနဘၣ်ဒုးတၢ်နီၤ တဘၣ်ဒုးတၢ်နီၤ DKBA သ့ၣ်အိၣ်ယၤနီၤ တမ့ၢ်ဒုးပယီၤနီတဂၤဒီးနီၤ, အန့ၣ်မ့ၢ်လၢပသုးခိၣ်စၢ်လိ အတၢ်ကစီၣ်မ့ၢ်နီၤ, လၢညါခီခီန့ၣ်ဒီး အမံၤဟီဒိၣ်ယဲနီၤ သုးခိၣ်စၢ်လိနီၤ, ဒုးအီၣ်တၢ်လ့လၢဘၣ်ယဲ, တၢ်မၤဒုးဝဲနာ်က့န့ၣ် တၢ် တန့ၢ်နီတမံၤယဲဘၣ်နီၤ, အကစၢ်တဲလီၤတၢ်န့ၣ် လၢ KIC တၢ်ကစီၣ်ပူၤလၢန့ၣ် အကစၢ်တဲလီၤတၢ် interview န့ၣ် တဲဝဲယမး, တဲဝဲဒၣ်တဘၣ်ဆိကမိၣ်ကမၣ်သးနီပူၤတဂ့ၤမးနီၤ, တဲစ့ပှၤကလုာ်နီၤ, သးအိၣ်မူလၢ KTLA တသ့လၢၤဘၣ်ခီပညီ, တၢ်မၤစၢၤန့ၣ်လၢၤဘၣ်, နတၢ်မၤစၢၤန့ၣ်ဧါ ပဟ့ၣ်နၤကျိၣ်စ့လီၤ နတၢ်မၤတၢ်လၢပှၤကလုာ်အဂီၢ် နမၤလၢ နီၣ်က့ၤဘံလၢစ့လၢာ်လီၤ, ဒီး တၢ်န့ၣ် အအီၣ်တၢ်န့ၣ် တမ့ၢ်ထဲဘံတခါလၢၤဘၣ်န့ၣ် ကအိၣ်ကျိမုၢ်ကျိကျဲတၢ်ဂ့ၢ်ဒီဒူၣ်ဒီထၢယမးနီၤ, ကန့ၣ်အသိးဂ့ၤလီၤနီၤ က့ၤလၢဝဲ DKBA ကျါန့ၣ် ဘၣ်တဲလၢ က့ၤလၢပယီၤကျါဒီး နာ်က့အက့ၤနာ်က့ခဲအံၤန့ၣ် တၢ်ကစီၣ်တဲဟီန့ၣ် အတၢ်တက့ၤကၠိကျိနီတခိၣ်ဘၣ်နီၤ အက့ၤဒီးပှၤကဲဒီးအမါတဂၤမးနီၤ, ပှၤလွံၢ်ဂၤလီၤ မ့ၢ်တၢ်န့ၣ် ကျိနာ်က့တက့ၤကၠိနီတခိၣ်ဘၣ်နီၤ, ပှၤလၢအက့ၤကျါခီန့ၣ် ခဲအံၤန့ၣ် အမံၤန့ၣ်ကွဲးဖျါမးနီၤ, အသုးခိၣ်စၢ်လိတဂၤနီၤ, အမါန့ၣ်မံၤလၢ နီၢ်အ့နဲၣ်ဖီနီၤ, နီၢ်အ့နဲၣ်ဖီနီၤ, မ့ၢ်ပှၤကညီကိးန့ၣ် မ့ၢ်ပယီၤနီၢ်အ့နဲၣ်ဖီ, နီၢ်အ့နဲၣ်ဖီနီၤ, ဒီး သုးခိၣ်စၢ်လိအမါန့ၣ် ပသ့ၣ်ညါမးနီၤ, နီၢ်ကစၢ်သ့ၣ်ညါလၢအမိၢ်မးနီၤ, အမိၢ်သ့ၣ်ဒီးပှၤသီၣ်တထါဖိလၢညါနီၤ, ဒိၣ်ထီၣ်သီၣ်တထါတၢ်မၤ လဲၤအိၣ်လၢနဘျီ တထံၣ်အီၤလၢၤဘၣ်နီၤ, သုးခိၣ်အဝဲတဂၤန့ၣ် သုးခိၣ်ပှၤသုးဖိန့ၣ်မးနီၤ, အမံၤလၢ စီၤစၢအဲၣ်နီၤ, စီၤစၢအဲၣ်ဒီး စီၤမူကပီၤ, စီၤမုၣ်ကပီၤ, စီၤမုၣ်ကပီၤလီၤနီၤ, စီၤမူကပီၤပှၤလွံၢ်ဂၤလီၤမးနီၤ, တၢ်စုကဝဲၤနာ်က့တပာ်နီတခိၣ်ဘၣ်ဒီး ကိညါမးနီၤ, နက့ၤဝဲလၢ DKBA, DKBA ဟ့ၣ်လီၤကနၤဘျီဒီး နကဲနက့ၤတၢ်ဘံၣ်တၢ်ဘၢလၢ DKBA တၢ်ဘံၣ်တၢ်ဘၢန့ၣ်နီၤ, ဒ်သိးအကစၢ်တဲဒၣ်နပာ်သးန့ၣ် ဘၣ်ကဟဲထီဒါက့ၤဝဲဒၣ် အပှၤကလုာ်တအိၣ်က့ၤဘၣ်နီၤ, မၤတဘၣ်ဘၣ်နီၤ, တၢ်အိၣ်မူဒီးဘၣ်အိၣ်မူဂၤမံၤဂၤမံၤကလီၤနီၤ, အဝဲန့ၣ်တၢ်ကစီၣ်ပာ်ဖျါက့ၤဝဲယမးနီၤ, ဒီးတၢ်ကစီၣ်ခဲလၢာ်တဟါညါအိၣ်ဝဲလီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီးမၤန့ၢ်အီၤကဲ, ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.